Hello ဂီၤလၢအဂ့ၤ, ဒ်ညါအံၤ ပဆၢကလဲၤဘါစ့ၢ်ကီးဒၣ်, တဲလဲၤဘါတၢ်, OK ပကလဲၤဘါယွၤနီၤ. ဂၤမိၢ် ဒီးဒီပုၢ်ဝဲၢ်တနံၤအံၤနီၤ ပအိၣ်ဒီးဒီးတၢ်စံးဘျုးယွၤဒီးတနံၤဒီးလံနီၤ, လၢဟါလီၤခီန့ၣ် ပဒုးကွၢ်နၤတစဲးဖိနီၤ, ဒီးတနံၤအံၤန့ၣ် ကမ့ၢ်ဝဲဒၣ် 35 နံၣ်တၢ်စံးဘျုးယွၤနီၤ, အဝဲန့ၣ်ကစးထီၣ်ဝဲလၢဂီၤဂီၤလီၤနီၤ, လၢဂီၤနီၢ်ခုန့ၣ် အိၣ်ဒီးဒီးတၢ်ဘျုးထံက့ၤနီၤ, ဘၣ်ဆၣ်ပတမ့ၢ်လဲၤကွၢ်ဒီးနီၤ, ပကဟဲဒုးကွၢ်ဒီးနၤတစဲးဖိလၢ တၢ်အိၣ်အသးဖဲအံၤ ဒီးအမၤတၢ်မနုၤ ပှဲၤမံၤပှဲၤမံၤဂ့ၤန့ၣ်နီၤ, ကလဲၤကွၢ်ဒီးစ့ၢ်ကီးနီၤ. လဲၤ, အဲၣ်ဒၣ်ဒၣ်, bye bye, bye bye ก่อน, bye လဲၤ, လဲၤ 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 လဲၤ. နံၤခံ, ကျးဘၣ်ကွၢ်ဆၢၣ်, မ့ၢ်ဝံၤလံ မ့ၢ်ဝံၤကကးဒၣ်လံနီၤ, ပတံၢ်တၢ်ထီဘိနီၤ, နီၢ်ဖုနီၤ, နီၢ်ဖုန့ၣ် အဖိအဝါအီၤလံ, ဟဲဘၣ်လၢအဂ့ၤကတၢၢ်, မ့မ့ၢ်ပှၤကူပှၤကၤန့ၣ် ထီၣ်ပှၤဒီးမၤဖျါဝဲဘၣ်, မ့ၢ်ပှၤခံဂၤန့ၣ် တနံၤသၢဘျီ คนสวย မနံၤနဖိမုၣ်ကယဲၢ် မ့ၢ်စၢ်ပလုာ်ပလုာ် สวัสดีค่ะ สวัสดีค่ะ จ้า สวยๆ ก่อน လဲၤ สวัสดีค่ะ สวัสดีค่ะ สวยๆ ก่อน สวัสดีค่ะ สวยๆ ก่อน สวัสดีค่ะ จะรอไอศครีมหรือ လဲၤ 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 ဒ်ကနၤလီၤ ကိးမလံနီၤ တဘျုး ပှၤလဲၣ် တနံၤညါဟဲတိၢ်ကီးဂ့ၤဖးတံၢ်ဂ့ၤမး ကွၢ်ဆၢပှၤလၢပဆံဒ်နီၤ လၢ အနုဘၣ် အနုဘၣ်လံမး ဒီး န့ၣ်ထံၣ်ဘၣ်က့ၤတနံၤညါ ပစးခုဒီးမး မၤအိၣ်လံမး မၤအိၣ်လံ တံၢ်ဂ့ၤန့ၣ်ဝဲလဲၣ် တံၢ်ကဲမညီဝဲလဲၣ် ဘိနၢ်ကဘိယဲၢ် ဘိနၢ်က စံၣ်ညီၣ်လၢာ်လံ တလိၣ်တဲ တလိၣ်တဲလီၤလၢသးလီၤ အလံၤအိၣ်လံမး စးလီၤ ice cream နီၤ เข้าแถวเนาะ บริการไอศครีม ပယီၤနီၤ บริการไอศครีม ไอศครีม အီၣ်ဒၣ်ဒၣ် တဘျုး ပထံၣ်ထဲမုၢ်ထံၣ်ပူၤ ထံၣ်ကစၢ်နီတဘျီ, မ့ၢ်န့ၣ် မုၢ်ထံၣ်မးပစၢ်လီၤ, ထံၣ်မးအံၤ, နီၢ်လီၤ လဲၤ ဆၢထံၣ်နၤမ့ၢ်နီၢ်ဝဲ, ကစၢ်နမံၤပှၤလၢအီၤ တဲနဒဲးမး တဲတၢ်ကိးတၢ်ပူၤ, တဲတၢ်ကိးတၢ်ပူၤ, နလံၤအံၤဂၤ ပှၤန့ၣ်ဂၤ ของหวาน ค่ะ บริการของหวาน တၢ်စးဒၣ်နီၤ ဒိၣ်နကီးနီတဘ့ၣ်ဒီး နမၤတၢ်လီၤ အီၣ်ဖျါမး အိၣ်တၢ်လီၤ ယဲၢ်တဂၤလဲၣ် တဂၤလဲၣ် မ့ၢ်ဝဲ နီၣ်ဂ့ၤ အဂ့ၤလၢလီၤ စံးဘျုးကစၢ်ယွၤ ဒီးဆၢဆံးတနံၤ အတူၢ်လိာ်ဂ့ၤဂ့ၤဘၣ် မ့ၢ် မ့ၢ်ယွၤကဆိၣ်ဂ့ၤ အိၣ်ဂၤ မ့ၢ် ဘျုး ဘျုး မၤစၢၤလီၤနဟဲတနံၤ တနံၤအံၤဒ်ကစၢ်ယွၤအဘျုးအဖှိၣ် ကစၢ်ယွၤတၢ်ကထဲကတီၤ ပဟဲန့ၣ်န့ၣ် တၢ်တူၢ်လိာ်ခီဆၢန့ၣ် မ့ၢ်တၢ်လၢတၢ်ပှဲၤလီၤ. ဒီးပသးခုစံးဘျုးဘၣ်ကစၢ်ယွၤအဘျုးအဖှိၣ်ဒိၣ်မး လၢဆၢဆံးတနံၤ ကစၢ်ယွၤဆှၢခီဖျိဘၣ်တၢ်အိၣ်ဖှိၣ် မဲာ်တီၤထးလဲၤစးဂ့ၤဂ့ၤဘၣ်ဘၣ် ဒိၣ်ထီၣ်အါထီၣ် မ်ကစၢ်ယွၤကဒိးန့ၢ်တၢ်လၤတၢ်ကပီၤ ဒီးတၢ်အိၣ်ဖှိၣ်ကဒိၣ်ထီၣ်ခါဆူညါပၢ်ဂီၢ်န့ၣ်လီၤ. တၢ်ဘျုး လၢ န့ၣ်အီၤဒီး ice cream လီၤ. န့ၣ်အီၤဒီး ice cream က့ ခါတၢ်ဖ့စၢၤနီၤ, တၢ်ဖ့စၢၤန့ၣ်, တၢ်ဘျုးဧါ, အံၤ ယထံၣ်ယဖါတံၢ်ဆါမဲာ်, နံၤအီၤ, ပနံၤမဲာ်ဒိၣ်, နံၤညါဟဲက့ၤ, ဟဲက့ၤ ဟဲက့ၤ, တနံၤညါပာ်မုၢ်နမၤဂီၢ်နၤလီၤ, မၤတၢ်စဘျုး လၢလၢဖး, နဘၣ်ဒိၣ်မိၢ်ယဲ, နဘၣ်ဒိၣ်မိၢ်ထံၣ်ယဲ, နဒိၣ်မိၢ်တံၢ် ဧါ, ဒိၣ်မိၢ်တထံၣ်ယဲ, မ့ၢ်နီၤ ပဟဲကနၣ်က့ၤဒီး Okay ဒီးခဲခဲအံၤန့ၣ် ဝံၤဝဲဒၣ်လံနီၤ, မ်ကစၢ်ယွၤဆိၣ်ဂ့ၤကိးနီၢ်ဂၤဒဲး, bye bye.